ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တဟါညါအံၤဟံးန့ၢ်ဝဲဒၣ်တၢ်ကစီၣ်တခါ လၢ Trans Border News နီၤ, ယိၤကိးဝဲဒၣ်လၢ สำนักข่าวชายขอบ တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲ 27 တၢ 2022 အတၢ်ကစီၣ်ခိၣ်တီလၢယိၤကျိာ်န့ၣ် တဲဝဲဒၣ်လၢ วันประชาชนประท้วงเงียบครบรอบ 1 ปีรัฐประหาร ทหารพม่าแห่ขบวนรอบเมืองท่าขี้เหล็กข่มขู่ ขณะที่ประชาชน 1.5 หมื่น ในเขตสะกายต้องพลัดถิ่นหลังถูกเผาทำลายหมู่บ้าน အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီလၢယိၤကျိာ်နီၤ, လၢပှၤကညီကျိာ်န့ၣ်ဒီး တဲဝဲဒၣ်ဒ်အံၤနီၤ, ဘၣ်ယိၣ်ဘၣ်ဘီဝဲဒၣ်လၢတၢ်ဟံးဆူၣ်တၢ်စိတၢ်ကမီၤ ထီၣ်ဘးတနံၣ်န့ၣ် ဘၣ်ယိၣ်ဝဲဒၣ်လၢပှၤသဝီဖိပှၤဝ့ၢ်ဖိသ့ၣ်တဖၣ်န့ၣ် ကဟဲပာ်ဖျါထီၣ်သး အဃိသတးန့ၣ် တဲဝဲဒၣ်လၢဝ့ၢ်ကိးဝဲဒၣ်လၢတၢ်ဆံၣ်လ့းန့ၣ် ပယီၤသုးပယီၤပၢၤကီၢ်သ့ၣ်တဖၣ်န့ၣ် ဟးပလဲဝဲဒၣ်အသးန့ၣ် ဝးဝးဝဲဒၣ်ဝ့ၢ်ပူၤန့ၣ် အခီပညီန့ၣ် ဟးလီၤဖျါထီၣ်အကံၢ်အကွ့ၤ ကၠီၤဒီကျိကၠီၤဒီဝၣ်သ့ၣ်တဖၣ်န့ၣ် ဟးနီၣ်ဝဲဒၣ်မီတကါန့ၣ် ပှဲၤဝဲဒၣ်တၢ်ဆံၣ်လ့းအဝ့ၢ်ပူၤန့ၣ် ကဲဝဲဒၣ်တၢ်ဒုးပလီၢ် ပှၤလၢကဟဲပာ်ဖျါထီၣ်သး လၢတၢ်ဟံးဆူၣ်တၢ်စိတၢ်ကမီၤထီၣ်ဘးတနံၣ်အဝီဝဲအံၤန့ၣ်လီၤ. မ့မ့ၢ်လၢစကဲတကပၤန့ၣ် တဲဝဲဒၣ်လၢ ပှၤဘၣ်ပာ်တ့ၢ်ကွံာ်ဝဲဒၣ်ပှၤလီၢ်ပှၤကျဲန့ၣ် တဂၤတစှၤန့ၣ်ဒံး အဂၤ 15000 ဘၣ် ခီဖျိလၢအသုဝဲသ့ၣ်တဖၣ်န့ၣ် ဘၣ်တၢ်ဒွဲၣ်အူကွံာ်အသုဝဲသ့ၣ်တဖၣ်န့ၣ် အဟံၣ်အဃီအဒၢးအလီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ကစီၣ်ခိၣ်တီ ဒီးပထံၣ်ဘၣ်လၢ တၢ်ကစီၣ်ခိၣ်တီန့ၣ် အဂ့ၤအဝါအမုာ်အယုၢ်တအိၣ်ဝဲနီတစဲးဘၣ်ဃးလီၤ. အိၣ်ဝဲဒၣ်လၢပယီၤသုးသ့ၣ်တဖၣ်န့ၣ် အတၢ်မၤအၢမၤသီ ဟးဒွဲၣ်ပှၤဒၢးဒွဲၣ်ပှၤလီၢ် ဟးမၤပျံၤမၤဖုးဝဲဒၣ် သဝီဖိသ့ၣ်တဖၣ်ဒ်ညီနုၢ်မၤဝဲဒၣ်အသိးန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ် ဆူညါဒ်အံၤ, တဲဝဲဒၣ်ဖဲ 27 တၢ 2022 အံၣ်ရၤဝတံၣ် အတၢ်ကစီၣ်လၢပယီၤကျိာ်န့ၣ် အဝဲဒၣ်ပာ်ဖျါထီၣ်ဝဲဒၣ်လၢပယီၤသုးသ့ၣ်တဖၣ်န့ၣ် နုာ်လီၤခးဝဲဒၣ်ပှၤသဝီဖိ, ဒွဲၣ်အူဝဲဒၣ်ပှၤသဝီဖိသ့ၣ်တဖၣ်န့ၣ် အဒၢးအလီၢ် လၢဝ့ၢ်န့ၣ်ကိးဝဲဒၣ်လၢဆွ့ဘိ လၢစကဲတကပၤအတၢ်ပၢၢ် ခီဖျိလၢပယီၤသုးအတၢ်မၤဒ်အံၤသ့ၣ်တဖၣ်အဃိန့ၣ် တဲဝဲဒၣ် ဘၣ်ကိၢ်ဘၣ်ဂီၤဝဲဒၣ်ပှၤဝ့ၢ်ဖိပှၤသဝီဖိသ့ၣ်တဖၣ်အဂၤ 15000 ခဲလၢာ်န့ၣ် လၢသဝီအဖျၢၣ် 10 ပူၤန့ၣ်လီၤ. ခဲလၢာ်န့ၣ် လၢသဝီအဖျၢၣ် 10 ပူၤန့ၣ်လီၤ. အဃိသတးန့ၣ် တဲဝဲဒၣ်ပှၤသဝီဖိတနီၤနီၤန့ၣ် ခီဖျိလၢပျံၤတၢ်ဖုးတၢ်အဃိသတးဒီး ဘၣ်ပာ်တ့ၢ်ကွံာ်ဝဲဒၣ်အဒၢးအလီၢ် ဘၣ်စံၣ်ဝဲဒၣ်လၢ မှံၤခိၣ်သိးလးလၢပှၢ်ပူၤသ့ၣ်တဖၣ် ဒီးတနီၤနီၤန့ၣ် တၢ်ကစီၣ်တဲဝဲဒၣ်လၢ ဘၣ်စံၣ်အိၣ်ဝဲဒၣ်လၢဝ့ၢ်ပူၤ အခီပညီန့ၣ် စံၣ်လၢပှၢ်ပူၤစံၣ်ဝဲဒၣ်တဘၣ်ဘၣ်တၢ်တဒူၣ်န့ၣ် အဝဲက့ၤစံၣ်နုာ်ခိၣ်ခံကဒါလၢဝ့ၢ်ပူၤ ဒ်အမ့ၢ်ဝဲဒၣ်မါဒလ့ဒီးဝ့ၢ်တကူၣ်အပူၤန့ၣ်လီၤ. အဝဲအံၤန့ၣ် လၢဆွ့ဘိ လၢစကဲတကပၤ ဒီးတၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ ဖဲ 24 သီ တၢ 2022 န့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ကဲထီၣ်ဝဲဒၣ်အသးလၢပယီၤသုးန့ၣ် တဲဝဲနုာ်လီၤဝဲဒၣ် ဝံသးစူၤ ပယီၤသုးခဲလၢာ်န့ၣ် ပာ်ဖှိၣ်ကအိၣ်ဝဲဒၣ်အဂၤ 200 ဃၣ်ဃၣ် အဝဲန့ၣ် တၢ်ဂ့ၢ်ကဲထီၣ်သးနီၢ်နီၢ်န့ၣ် လၢ 24 သီ တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်လၢ 27 သီန့ၣ်လီၤ. တၢ်ဂ့ၢ်ကဲထီၣ်သးန့ၣ် တဲဝဲဒၣ်ပယီၤသုးန့ၣ်ဒီးအဂၤ 200 နုာ်လီၤဝဲဒၣ်လၢသဝီတဖျၢၣ်အပူၤ ကိးဝဲဒၣ်လၢယွၤစိ အိၣ်ဝဲဒၣ်လၢဆွ့ဘိတကပၤ ဒီးဖဲန့ၣ်အခါန့ၣ် တဲဝဲဒၣ်ပယီၤသုးန့ၣ် က့ၤဖီၣ်ဝဲဒၣ် ပှၤသဝီဖိခံဂၤ ဝံၤဘျီန့ၣ် တဲဝဲဒၣ်တယံာ်တမီၣ်ဘၣ်န့ၣ် ပှၤလၢဘၣ်တၢ်ဖီၣ်အီၤခံဂၤအံၤန့ၣ် ပယီၤသုးမၤသံဆူၣ်မဲာ်ကဲၤမဲာ်ကွံာ်အီၤန့ၣ်လီၤ. အဝဲန့ၣ်မ့ၢ်တၢ်လၢအလီၤသးအုး ဒီးလီၤသူၣ်ဘၣ်ဒိလီၤသးဘၣ်ဒိတခါ ဝံၤဘျီန့ၣ် ကွဲးကဒီးဝဲဒၣ်ဒ်အံၤ ပှၤသဝီဖိတဂၤပာ်ဖျါထီၣ်ဝဲဒၣ်တဲဝဲဒၣ်ဒ်အံၤ လၢယိၤကျိာ် ถ้าเราหาที่พักอีกหมู่บ้านหนึ่ง เราไม่ได้หนีเข้าป่า เราหาที่พักอีกหมู่บ้านหนึ่ง เราไม่ได้หนีเข้าป่า เพราะถ้าเราทำแบบนั้น ทหารพม่าก็สามารถไล่ล่าเรา အဝဲန့ၣ် ပှၤသဝီဖိပာ်ဖျါထီၣ်တဲဝဲဒၣ်လၢပဟးဃုလီၢ်အိၣ်ကဒု လၢသဝီအဂၤတဖျၢၣ်ပူၤ, ဘၣ်မနုၤအဃိသတးလဲၣ်, သးဘၣ်ဟးဃုလီၢ်အိၣ်ကဒုလၢသဝီအဂၤလဲၣ်န့ၣ်, တဲဝဲဒၣ်သးမ့ၢ်စံၣ်နုာ်လီၤလၢပှၢ်ပူၤန့ၣ်, ပယီၤသုးသ့ၣ်တဖၣ်န့ၣ် မ့ၢ်သ့ၣ်ညါဝဲဒၣ်ပှၤလၢအစံၣ်နုာ်လၢပှၢ်ပူၤန့ၣ်, လူၤမၤသံဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲဒၣ် အဝဲအံၤမ့ၢ်ဝဲဒၣ် ပှၤပိာ်မုၣ်ဒီပှၤတဃဲးတဂၤ လၢသဝီယွၤစိ ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးအဝဲဒၣ်ပာ်ဖျါထီၣ်ကဒီးဝဲဒၣ်လၢတဲဝဲဆူမဲာ်ညါ အသီ 10 န့ၣ် သးကဘၣ်အိၣ်ဖျဲၣ်လီၤသးဖိလီၤ တဲဝဲဒီပှၤတဃဲး ဒီးတဲဝဲဒၣ်လၢ ပယီၤသုးဒီးဟဲနုာ်လီၤဝဲဒၣ်လၢ ပသဝီအပူၤ ဝံၤဘျီန့ၣ် ယိၤတဲဝဲဒၣ်ဒ်အံၤ ปล้นสะดมทรัพย์สินมีค่าของชาวบ้าน ทั้งเงินทองและโทรศัพท์มือถือ တဲဝဲဒၣ်ပယီၤသုးဟဲနုာ်လီၤလၢပသဝီပူၤဘျီန့ၣ်ဒီး အဝဲဒၣ်ဟဲမၤပျံၤဟဲမၤဖုးတၢ်ဝံၤဘျီန့ၣ် ဟးတမျးဟးဟံးန့ၢ်ဆူၣ်ဝဲဒၣ် ပှၤသဝီဖိအတၢ်ထူးတၢ်တီၤ ဒ်အမ့ၢ်စ့မ့ၢ်ဂ့ၤ ထူသ့ၣ်တဖၣ်မ့ၢ်ဂ့ၤ ဝံၤဘျီန့ၣ် phone လၢပှၤသူအီၣ်ဝဲဒၣ်သ့ၣ်တဖၣ်စ့ၢ်ကီးန့ၣ်လီၤ. အခီပညီန့ၣ် ပယီၤသုးန့ၣ်ဒီး အဝဲသူဝဲဒၣ်တၢ်ဆၢကတီၢ်လၢပှၤအိၣ်လၢပှၤဒၢးပှၤလီၢ်တဘူၣ်လၢၤဘၣ်, ပှၤပာ်တ့ၢ်ဂ့ၤပှၤဒၢးပှၤလီၢ်ဆၢကတီၢ်ခါန့ၣ် ဟးမုာ်ပှၤတၢ် ဟးဃိပှၤတၢ် ဟးဟံးဆူၣ်ပှၤတၢ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, လၢတဲဝဲပယီၤသုးန့ၣ် မၤဟးဂူာ်ဟးဂီၤကွံာ်ဝဲဒၣ် ပတၢ်ဖိတၢ်လံၤလၢပကၠီၤအီၤတန့ၢ်ဘၣ်သ့ၣ်တဖၣ်န့ၣ်လီၤ. တၢ်ဖိတၢ်လံၤလၢကၠီၤတန့ၢ်ဘၣ်ဒီး ဒ်ကမ့ၢ်ဝဲဒၣ်ခိၣ်မ့ၢ်ဂ့ၤ ခးမ့ၢ်ဂ့ၤ တူၢ်ယ့ယၤတၢ်ဒူၣ်န့ၣ် ယဆိကမိၣ်သးကပာ်ဃုာ်တၢ်ဝ့ၢ်ပူၤန့ၣ် လီၤမ့ၢ်ကဘၣ်အိၣ်, ပယီၤဟးမုာ်တၢ်ဝံၤဘျီန့ၣ် ကနၣ်တၢ်လၢ ကၠီၤဝဲဒၣ်တန့ၢ် ကၠီၤဝဲဒၣ်တကဲဘၣ်န့ၣ် ပမၤဟးဂူာ်ဟးဂီၤကွံာ်ဝဲဒၣ်ပှၤတၢ်ခဲလၢာ်န့ၣ်, ဝံၤဘျီန့ၣ် တဲဝဲဒၣ်လၢပှၤသ့ၣ်တဖၣ်အံၤ အခီပညီပယီၤသုးသ့ၣ်တဖၣ်န့ၣ် မ့ၢ်ပှၤမၤဟးဂီၤကွံာ်ဝဲဒၣ် ပှၤသဝီဖိ အသးသမူစဲးနီၣ်န့ၣ်လီၤ. အထးခိၣ်ဒုးစံးဝဲဒၣ်လၢကပၢတၢ် လၢပှၤသဝီဖိသ့ၣ်တဖၣ်အဂီၢ်, ဘၣ်ဆၣ်သနာ်က့ဒီးအတၢ်သကဲးပဝးဒုးတဲဝဲဒၣ် တလိၤလီၤအသးဘၣ်. အဝဲန့ၣ်မ့ၢ်ဝဲဒၣ်ပှၤသဝီဖိတဂၤ လၢသဝီယွၤစိ အဝဲဒၣ်ပာ်ဖျါထီၣ်ဝဲဒၣ်န့ၣ်လီၤ. အဃိသတးန့ၣ် တဲဝဲဒၣ်ဖဲပယီၤနုာ်လီၤဝဲဒၣ်လၢသဝီယွၤစိအပူၤန့ၣ် ပယီၤသုးန့ၣ် တကတၢၢ်ဖဲန့ၣ်ဘၣ်. အဝဲဟးနုာ်လီၤစ့ၢ်ကီးလၢသဝီလၢအဂုၤအဂၤခဲလၢာ်န့ၣ် သဝီယဲၢ်ဖျၢၣ်ဒံး, သဝီယဲၢ်ဖျၢၣ်ဒံးလၢသဝီအိၣ်ဘူးအိၣ်တံၢ်လိာ်သးဖဲန့ၣ်သ့ၣ်တဖၣ်န့ၣ် တဲဝဲဒၣ်ဒ်န့ၣ်, ဝံၤဘျီန့ၣ် တဲဝဲဒၣ် လၢအတၢ်ဟးမုာ်ဟးဃိတၢ် လၢတၢ်လီၢ်အါပူၤန့ၣ်ဒီး အဝဲပလဲၤတိလီၤဝဲဒၣ်သးဒီး PDF သ့ၣ်တဖၣ်န့ၣ် ဖဲန့ၣ်ခါန့ၣ်ဒီးလီၤတံၢ်လီၤ. တုၤမ့ၢ်လၢပယီၤဒီး PDF သ့ၣ်တဖၣ်တိလီၤသးဘျီန့ၣ်ဒီး နၤခးလိာ်သး ယၤခးလိာ်သးလီၤ တဲဝဲဒၣ်, တၢ်ဒုးသ့ၣ်တဖၣ်န့ၣ် ကဲထီၣ်ဝဲဒၣ်ဝံၤဘျီန့ၣ် တၢ်ကစီၣ်န့ၣ်တဲဝဲဒၣ်လၢသဝီဖိ ဒီး PDF အ member သ့ၣ်တဖၣ်န့ၣ် ပယီၤသုးမၤသံကွံာ်ဝဲဒၣ်ခဲလၢာ်န့ၣ် နွံဂၤ, ပှၤနွံဂၤအကျါအံၤန့ၣ် တဲဝဲဒၣ်ပၣ်ဃုာ်ဝဲဒၣ်ဒီးဖိသၣ်အသးအိၣ်ထဲအနံၣ် 10 ပိာ်ခွါဖိတဂၤ, ဝံၤဘျီန့ၣ် သံဃုာ်စ့ၢ်ကီးဝဲဒၣ်ဒီး ပှၤတၢ်ဖံတဂၤ သးအိၣ်ဝဲဒၣ်အနံၣ် 60 အဝဲဒၣ်သံစ့ၢ်ကီးဝဲဒၣ်လၢပှၤကျါန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်ဖိသၣ် သးစၢ်အနံၣ် 10 တဂၤအံၤန့ၣ် ဘၣ်တၢ်ခးသံအီၤန့ၣ် ဘၣ်တၢ်ခးသံအီၤလၢအနီၢ်ကစၢ်အကျိာ်ပူၤ, ယဆိကမိၣ်လၢကလဲၤအိၣ်ခူသူၣ်ဧါ ဒီးအမိၢ်အပၢ်ဘၣ်သ့ၣ်သ့ၣ် လၢတၢ်အိၣ်ခူသူၣ်တဘၢဘၣ်ကကန့ၣ်မး, ပယီၤသုးလဲၤထံၣ်ချုးဘျီဒီး ပယီၤသုးခးသံကွံာ်အီၤ မ့မ့ၢ်လၢ အဝဲဒၣ်တၢ်ဖံအသးနံၣ် 60 တဂၤန့ၣ်ဒီး တၢ်ကစီၣ်တဲဝဲဒၣ်လၢဘၣ်တၢ်ခးသံအီၤ ဖဲအဝဲဒၣ် ယီၢ်လ့ၣ်ယီၢ်အဆၢကတီၢ်ခါန့ၣ်လီၤ. ယီၢ်လ့ၣ်ယီၢ်န့ၣ်မ့ၢ် ယီၢ်လ့ၣ်ယီၢ်လၢဟးထီၣ်ဟးလီၤလၢသဝီပူၤဧါ, မ့ၢ်ဘၣ်ဃးယီၢ်လ့ၣ်ယီၢ်ဒ်သိးဒီးကစံၣ်ပူၤဖျဲးပယီၤခီဧါဒီးပတဲတဘၣ်ဘၣ်. တၢ်ကစီၣ်န့ၣ်တဲဝဲဒၣ်လၢ ဘၣ်တၢ်ခးသံအီၤဖဲ အဝဲဒၣ်ယီၢ်လ့ၣ်ယီၢ်အဆၢကတီၢ်ခါန့ၣ်လီၤ. ဝံၤဘျီန့ၣ် တဲဝဲဒၣ်တၢ်အိၣ်သးခဲလၢာ်ခဲဆ့န့ၣ် ခဲခါအံၤန့ၣ် လၢစကဲတကပၤန့ၣ် တဲဝဲဒၣ်လၢ ပယီၤသုးသ့ၣ်တဖၣ်န့ၣ် ဒုးလီၤအသး ဒီး PDF သ့ၣ်တဖၣ် ဝံၤဘျီန့ၣ်ဒီး ကလုာ်ဒူၣ်လၢပှၤစိာ်တၢ်စုကဝဲၤသ့ၣ်တဖၣ်စ့ၢ်ကီး ဒီးပယီၤသုးန့ၣ် တဲဝဲဒၣ်လၢ အဝဲဒၣ် မၤသံဝဲဒၣ် ပှၤသဝီဖိ ဝံၤဘျီန့ၣ်ဒီး မၤဆူးမၤဆါဝဲဒၣ် တချုးလၢမၤသံဝဲဒၣ်ဘၣ်န့ၣ် အိၣ်ထီၣ်စ့ၢ်ကီးဝဲဒၣ် ဝံၤဘျီန့ၣ် တကးဒံးဘၣ် ဒွဲၣ်အူကွံာ်ဝဲဒၣ်ပှၤသဝီဖိသ့ၣ်တဖၣ်န့ၣ် အဒၢးအလီၢ် ဝံၤဘျီန့ၣ်ဒီး ခးလီၤဝဲဒၣ်ကျိဖးဒိၣ်သ့ၣ်တဖၣ် လၢပှၤဒူသဝီ အတၢ်အိၣ်တၢ်ဆိးအလီၢ်န့ၣ်လီၤ. တကးဒံးဘၣ် တဲဝဲဒၣ်သူစ့ၢ်ကီးဝဲဒၣ် ပှၤသဝီဖိသ့ၣ်တဖၣ်န့ၣ် လၢကကဲထီၣ်ဝဲဒၣ် တၢ်ဒီသဒၢလၢအသုဝဲသ့ၣ်တဖၣ်အဂီၢ်န့ၣ်လီၤ. ဒီးအဂၤတခါကဒီးတဲဝဲဒၣ် အဝဲဒၣ်မၤတရီတပါဝဲဒၣ် ပှၤပိာ်မုၣ်ပိာ်မၢၤသ့ၣ်တဖၣ် လီၤဆီဒၣ်တၢ် လၢတၢ်လီၢ်တၢ်ကျဲန့ၣ် ကိးဝဲဒၣ်လၢမကွ့ လၢစကဲ လၢခၠ့ လၢကခ့ ဒီးလၢယိၤဒိၣ် ဒီးလၢကညီကီၢ်သ့ၣ်တဖၣ် အပူၤအတၢ်လီၢ်တၢ်ကျဲန့ၣ်လီၤ. အဝဲန့ၣ်မ့ၢ်ဝဲဒၣ်ပယီၤသုးသ့ၣ်တဖၣ်န့ၣ် အတၢ်ဖံးတၢ်မၤ လၢအအၢအသီသ့ၣ်တဖၣ်ကဲထီၣ်ဝဲဒၣ်သးလၢတၢ်လီၢ်ကိးပူၤကိးတီၤဒဲး လၢကီၢ်ပယီၤပူၤပတဲအီၤသ့န့ၣ်လီၤ. ဝံၤဘျီန့ၣ် ဖဲ 26 သီ 2022 န့ၣ် အဝဲန့ၣ်ဟဲက့ၤကဒါက့ၤလၢတၢ်ဆံၣ်လ့းတကပၤ ပယီၤသုးနီၣ်ဂံၢ်အါမး တဲဝဲဒၣ် ယိၤကွဲးဝဲဒၣ် ทหารพม่าจำนวนมาก และพร้อมรถทหารและตำรวจ และรถเรือนจำ ได้ขับวนรอบเมืองท่าขี้เหล็ก ตรงข้ามอำเภอแม่สาย จังหวัดเชียงราย ဖဲ 26 သီန့ၣ် တဲဝဲဒၣ်ပယီၤသုးသ့ၣ်တဖၣ် ဝံၤဘျီန့ၣ်ဒီး ဒီပၢၤကီၢ်သ့ၣ်တဖၣ်အကါ ဝံၤဘျီန့ၣ် ဃိးထီၣ်သ့ၣ်တဖၣ်န့ၣ်အကါ အသုဝဲသ့ၣ်တဖၣ်န့ၣ် တီထီၣ်ဝဲဒၣ်ပယီၤသုးပယီၤပၢၤကီၢ်သ့ၣ်တဖၣ်န့ၣ် ပှဲၤကါ ဟးပလဲဝဲဒၣ်အသးလၢတၢ်ဆံၣ်လ့းဝ့ၢ်ပူၤန့ၣ် တၢ်လၢတၢ်ဆံၣ်လ့းဝ့ၢ်န့ၣ် တဲဝဲအိၣ်လိၤလီၤအသးဒီးလၢ ယိၤကီၢ်တပၤန့ၣ် ပကိးဝဲဒၣ်လၢမဲၣ်စဲး เชียงราย အတၢ်ပၢန့ၣ်လီၤ. အသုဝဲဟးပလဲသးန့ၣ် တဲဝဲဒၣ် ဒုးထံၣ်ဝဲဒၣ် ဒုးသ့ၣ်ညါဝဲဒၣ် ဟ့ၣ်ပလီၢ်ဝဲဒၣ်ပှၤသဝီဖိသ့ၣ်တဖၣ်လၢအသုဝဲသ့ၣ်တဖၣ်န့ၣ် အသုးန့ၣ် အိၣ်ဒီးအဂံၢ်အဘါ အိၣ်ဒီးအစိကမီၤန့ၣ်လီၤ တဲဝဲဒၣ်. အဝဲအံၤမ့ၢ်ဝဲဒၣ်တၢ်မၤပျံၤမၤဖုးပှၤသဝီဖိတခါ တဲဝဲဒ်သိးဒီး တနံၣ်မ့ၢ်ထီၣ်ဘးလၢတၢ်ဟံးဆူၣ်တၢ်စိတၢ်ကမီၤန့ၣ် ဒ်သိးဒီးပှၤသဝီဖိသ့ၣ်တဖၣ်သုဟဲပာ်ဖျါထီၣ်အသးတဘူၣ်တဂ့ၤအဂီၢ်န့ၣ်လီၤ. အဃိသတးန့ၣ် ဒ်သိးလၢပှၤသဝီဖိပာ်ဖျါသးသုတဘူၣ်ဘၣ်အဃိန့ၣ် အသုဝဲသ့ၣ်တဖၣ်မၤပျံၤမၤဖုးဟးပလဲထီၣ်ဝဲဒၣ် အသုးမုၢ်သံၣ်ဘိအကျိၤအဝၣ်အတၢ်စိတၢ်ကမီၤသ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်ပယီၤသုးအတၢ်မၤ ဝံၤဘျီန့ၣ်ဒီးသဝီဖိတဂၤ အအိၣ်လၢတၢ်ဆံၣ်လ့းန့ၣ် အဝဲစံးဝဲဒၣ်ဒ်အံၤ ပယီၤသုးကါ ပၢၤကီၢ်အကါ ဝံၤဘျီန့ၣ်ဒီး အဝဲထီၣ်အသ့ၣ်တဖၣ်န့ၣ်အကါ ဟးနီပလဲဝဲဒၣ် လၢတၢ်ဆံၣ်လ့းအဝ့ၢ်ပူၤန့ၣ် သီတနံၤကျၢၤတဲဝဲဒၣ် မ့ၢ်တၢ်မၤပျံၤမၤဖုးဝဲဒၣ်ပှၤသဝီဖိသ့ၣ်တဖၣ် ဘၣ်မနုၤအဃိသတးလဲၣ် တဲဝဲဒၣ်ဘၣ်တၢ်သီၣ်ဝံသဲကလၤ ဘၣ်တၢ်တဲသကိးဝဲဒၣ်လၢ social media ပူၤန့ၣ် ပှၤသဝီဖိသ့ၣ်တဖၣ်န့ၣ် ကပာ်ဖျါထီၣ်အသုဝဲသ့ၣ်တဖၣ်န့ၣ် အသးကိးဝဲဒၣ်လၢ silent strike လၢအဝဲတၢ်ဟံးဆူၣ်တၢ်စိတၢ်ကမီၤ ကထီၣ်ဘးတနံၣ်အံၤန့ၣ်လီၤ. အဃိန့ၣ် ဆိကမိၣ်သးလၢပယီၤသုးသ့ၣ်တဖၣ်န့ၣ် တုၤမ့ၢ်လၢနၢ်ဟူဆိဝဲဒၣ်တၢ်ယါန့ၣ်ဘျီဒီး တကဲထီၣ်တၢ်ဘၣ်တၢ်တခါအံၤ အဃိသတးဒီးအသုဝဲသ့ၣ်တဖၣ်န့ၣ် ဟဲထီၣ်ပာ်ဖျါထီၣ်အဝဲဒၣ်အတၢ်စိတၢ်ကမီၤ အဂံၢ်အဘါသ့ၣ်တဖၣ် ဒ်သိးဒီးပှၤဝ့ၢ်ဖိ ပှၤတၢ်ဆံၣ်လ့းဝ့ၢ်ဖိသ့ၣ်တဖၣ် ကပျံၤဘၣ်အသုဝဲသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်တုၤမ့ၢ်လၢပယီၤသုးသ့ၣ်တဖၣ်နၢ်ဟူဝဲဒၣ်ဒ်န့ၣ်ဘျီန့ၣ် ဟဲထီၣ်မၤပျံၤမၤဖုးဆိဝဲဒၣ်ပှၤသဝီဖိန့ၣ်လီၤ. ဝံၤဘျီန့ၣ် ပယီၤသုးသ့ၣ်တဖၣ်န့ၣ် ကတိၤလီၤဝဲဒၣ်တၢ်ပာ်ဖျါလီၤဝဲဒၣ်တၢ်လၢ internet ပူၤ တဲဝဲဒၣ်လၢယိၤကျိာ်ဒ်အံၤ หากประชาชนคนไหนร่วมประท้วงเงียบ ก็จะถูกจับดำเนินคดีทันที ပှၤသ့ၣ်တဖၣ်န့ၣ် မ့ၢ်ဟဲပာ်ဖျါထီၣ်သးဒ်ကိးဝဲဒၣ် silent strike န့ၣ် ပှၤသ့ၣ်တဖၣ်န့ၣ် တဲဝဲဒၣ် ကဘၣ်တၢ်ဖီၣ်အီၤဒီး ကဘၣ်တၢ်ဟံးအသုဝဲသ့ၣ်တဖၣ်အရ့တထံၣ်ဃီန့ၣ်လီၤ. အဃိသတးဒီးန့ၣ်ဒီး ပကတဲတ့ၢ်မးလၢဖဲအပူၤကွံာ် တချုးလၢအဝဲတၢ်ဂ့ၢ်သ့ၣ်တဖၣ်အံၤ လၢပယီၤသ့ၣ်တဖၣ်ကဟးပလဲအသးဒံးဘၣ်န့ၣ်ဒီး ပထံၣ်ဘၣ်လၢတၢ်ဆံၣ်လ့းဝ့ၢ်ပူၤန့ၣ် ဘၣ်တၢ်မၤပိထီၣ်ဝဲဒၣ် မ့ၣ်ပိၢ်န့ၣ် တလီၢ်လီၢ်တလီၢ်လီၢ် အဃိသတးန့ၣ် တဲဝဲဒၣ်ပယီၤသုးသ့ၣ်တဖၣ်န့ၣ် ဃံးဃီၣ်ဒီကလးဒိၣ်မးခဲခါအံၤန့ၣ် လၢပှၤလၢကလဲၤဝဲနုာ်လၢတၢ်ဆံၣ်လ့းအဝ့ၢ်ပူၤ ဘၣ်တၢ်အိၣ်ဒီးတၢ်သံကွၢ် အိၣ်ဒီးတၢ်သမံသမိးအလီၢ်လၢအဃံးဃီၣ်ဒီးန့ၣ်လီၤ. အဃိသတးန့ၣ် တဲဝဲဒၣ်တၢ်ဟးပလဲဝဲဒၣ်အသုးမုၢ်သံၣ်ဘိသ့ၣ်တဖၣ်အံၤန့ၣ် ဒ်သိးဒီးပှၤသဝီဖိကပျံၤအီၤန့ၣ် အဝဲန့ၣ်နးကးကဲးဒီးတဲဝဲဒၣ် ဘၣ်မနုၤဃိသတးလဲၣ် ပယီၤသုးအတၢ်မၤဒ်အံၤသ့ၣ်တဖၣ်န့ၣ် ဘၣ်ဒိဘၣ်ထံးဝဲဒၣ် ပှၤသဝီဖိသ့ၣ်တဖၣ်အတၢ်အိၣ်မူအခီပညီန့ၣ် ဒ်ယံာ်ဒ်ဃံးထီၣ်လီၤ. အဝဲန့ၣ် တဲဝဲဒၣ် တၢ်ဆံၣ်လ့းသဝီဖိတဂၤပာ်ဖျါထီၣ်ဝဲဒၣ်ဒ်န့ၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ခဲလၢာ်ခဲဆ့ လၢဘၣ်တၢ်ကွဲးဝဲဒၣ်လၢ အဝဲ Trans Border News လၢ 27 1 2022 အနံၤအံၤန့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်ဝဲဒၣ်သး လၢစကဲ လၢဆွ့ဘိတကပၤ ဝံၤဘျီန့ၣ်ဒီး အဝဲဒၣ်တၢ်ကစီၣ်န့ၣ် လဲၤကတၢၢ်က့ၤဝဲဒၣ်လၢတၢ်ဆံၣ်လ့းအဝ့ၢ် ပယီၤသုးပယီၤပၢၤကီၢ်သ့ၣ်တဖၣ်န့ၣ် ဟးပလဲအသး ဟးပာ်ဖျါထီၣ်အသးဒ်သိးဒီးပှၤသဝီဖိသ့ၣ်တဖၣ် ကပျံၤကဖုးဘၣ်အသုဝဲသ့ၣ်တဖၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တဟါညါအံၤ အတၢ်ကစီၣ်လၢဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.